အိၣ်ဆူၣ်အိၣ်ချ့ကိးဂၤဒဲး R2K ပှၤဒိကနၣ်တၢ်ဖိခဲလၢာ်, တလါအံၤ ဒ်မ့ၢ်ခရံာ်အိၣ်ဖျဲၣ်လါအသိးန့ၣ် အဆိန့ၣ် ပအဲၣ်ဒိးဆၢဂ့ၤဆၢဝါသုလၢ မ်ခရံာ်အိၣ်ဖျဲၣ်ကဟဲစိာ်န့ၢ်သု တၢ်သူၣ်ခုသးခု တၢ်သူၣ်မံသးမုာ်ကိးဂၤဒဲးန့ၣ်တက့ၢ်. တနံၤအံၤ လၢပဝဲ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပအဲၣ်ဒိးဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲဒၣ် Christmas န့ၣ် မ့ၢ်တၢ်မနုၤလဲၣ်အဂ့ၢ်န့ၣ်လီၤ. တၢ်လၢခရံာ်အိၣ်ဖျဲၣ်အမုၢ်သးဖှံအမုၢ်နံၤန့ၣ် မ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ် ပာ်ပနီၣ်ဝဲဒီး ပာ်ဒိၣ်ပာ်ကဲဝဲဒ်အမ့ၢ် မုၢ်နံၤဒိၣ် မုၢ်နံၤထီလၢကစၢ်ခရံာ်အိၣ်ဖျဲၣ်ထီၣ်ဝဲဒၣ်အမုၢ်နံၤန့ၣ်လီၤ. ကစၢ်ခရံာ်အိၣ်ဖျဲၣ်ထီၣ်အမုၢ်နံၤန့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးသနာ်က့ လၢပစိၤပဆၢကတီၢ်ခဲအံၤန့ၣ် Christmas အမုၢ်သးဖှံန့ၣ် ဘၣ်တၢ်မၤအီၤဖဲ လါ December 25 သီအနံၤန့ၣ်လီၤ. လၢအပူၤကွံာ်န့ၣ် Christmas အမုၢ်န့ၣ် ဘၣ်တၢ်မၤတ့ၢ်ဃာ်အီၤဖဲ လါမ့ၤ လါအ့ဖြ့ၣ် ဒီးလါယနူၤအါရံၤအဆၢကတီၢ်စ့ၢ်ကီးန့ၣ်လီၤ. ဘၣ်ဆၣ် ဖဲအတုၤဃီၤဖဲ AD 300 နံၣ်ပှဲၤထီၣ်အဆၢကတီၢ်န့ၣ် Christmas အမုၢ်သးဖှံအမုၢ်နံၤန့ၣ် ဘၣ်တၢ်ပာ်ပနီၣ်အီၤဒီး ဘၣ်တၢ်ပာ်ဂၢၢ်ပာ်ကျၢၤအီၤဖဲ December 25 သီအနံၤန့ၣ်လီၤ. တုၤမ့ၢ် Christmas အမုၢ်နံၤတုၤန့ၣ် ပိာ်မုၣ်ပိာ်ခွါ ဒီးပှၤသးပှၢ် ပှၤသးစၢ်ခဲလၢာ်န့ၣ် ပာ်ပတုာ်ဝဲဒၣ်အတၢ်မၤ ဒီးဖဲန့ၣ် အဝဲသ့ၣ်မၤဝဲဒၣ် Christmas အမုၢ်ပှဲၤဒိၣ်ဒိၣ်မုၢ်မုၢ် ခီဖျိအဝဲသ့ၣ်မၤဝဲဒၣ် တၢ်သူၣ်ဖှံသးညီအမုၢ်ပှဲၤ ဒီးတၢ်အီၣ်တၢ်အီအမုၢ်ပှဲၤဖးဒိၣ်ဖးဒိၣ်န့ၣ်လီၤ. ဒီးဖဲန့ၣ် ပှၤသးဝံၣ်ဝဲဒၣ် Christmas အတၢ်သးဝံၣ်တဖၣ် လၢတၢ်သူၣ်ခုသးခု ဒီးတကးဒံးဘၣ်န့ၣ် တံၤသကိးလၢအရ့လိာ်မုာ်လိာ်သးတဖၣ် ဒီးဟံၣ်ဖိဃီဖိဘူးတံၢ်တဖၣ်စ့ၢ်ကီးန့ၣ် ဖဲခရံာ်အိၣ်ဖျဲၣ်အမုၢ်နံၤန့ၣ် အဝဲသ့ၣ်ဟ့ၣ်လိာ်အသးလၢ Christmas တၢ်အဲၣ်တၢ်ဟ့ၣ်ကဒဲကဒဲန့ၣ်လီၤ. မ့မ့ၢ်ဖိသၣ်သ့ၣ်တဖၣ်န့ၣ် အဝဲသ့ၣ်နာ်ဝဲဒၣ်လၢ အဝဲသ့ၣ်ကဒိးန့ၢ်ဘၣ်တၢ်ဟ့ၣ်ကနၢၤလၢ Santa Claus အဖုဖုအအိၣ်န့ၣ်လီၤ. ပထံၣ်ဘၣ်လၢပစိၤဆၢကတီၢ်ခဲအံၤန့ၣ် တမ့ၢ်ထဲပှၤခရံာ်ဖိတဖၣ် မၤ Christmas အမုၢ်သးဖှံန့ၣ်ဘၣ်. ပှၤလၢအတမ့ၢ်ခရံာ်ဖိသ့ၣ်တဖၣ်စ့ၢ်ကီးန့ၣ် စးထီၣ်မၤဝဲဒၣ် Christmas အမုၢ်လံန့ၣ်လီၤ. ဒီးတၢ်လၢ Christmas န့ၣ် ညီနုၢ်ပှၤသူဝဲဒၣ်တၢ်ကတိၤအဖုၣ်လၢအမ့ၢ် XMAS အဝံၤ တၢ်လၢ X အလံာ်မဲာ်ဖျၢၣ်န့ၣ် ဘၣ်တၢ်ဟံးန့ၢ်အီၤလၢ ကရံးအလံာ်မဲာ်ဖျၢၣ်န့ၣ်လီၤ. တုၤမ့ၢ်ပတဲလၢ Christmas န့ၣ် ဖဲန့ၣ် Christmas အသ့ၣ်ဒီး ဖုဖု Santa Claus တဖၣ်စ့ၢ်ကီးန့ၣ် တပာ်တသ့ဘၣ်. တုၤမ့ၢ် Christmas အမုၢ်နံၤကတုၤဘူးထီၣ်လံန့ၣ် လၢတၢ်လီၢ်အါတီၤန့ၣ် ပထံၣ်ဘၣ်ဝဲဒၣ်လၢ ပှၤမၤဃံမၤလၤတၢ်လၢ Christmas အသ့ၣ် ဒီးဖုဖု Santa Claus အဝီသ့ၣ်တဖၣ်န့ၣ်လီၤ. အဃိသတးဒီး Christmas အသ့ၣ်ဒီး ဖုဖု Santa Claus တဖၣ် အတၢ်စံၣ်စိၤတဲစိၤအဂ့ၢ်အကျိၤတဖၣ်န့ၣ် မ့ၢ်ဝဲဒၣ်ဒ်အံၤန့ၣ်လီၤ. တၢ်တခါန့ၣ် Christmas အသ့ၣ်, တၢ်လၢ Christmas အသ့ၣ်န့ၣ် မ့ၢ်ဝဲဒၣ်တၢ်ပနီၣ်တခါလၢ ပထံၣ်ဘၣ်ညီနုၢ် ဖဲပှၤမၤ Christmas မုၢ်ပှဲၤအဆၢကတီၢ်န့ၣ်လီၤ. ဒီးပှၤတနီၤန့ၣ် တဲဝဲဒၣ်လၢ တၢ်လၢ Christmas အသ့ၣ်န့ၣ် စးထီၣ်ဟဲအိၣ်ထီၣ်ဝဲဒၣ်လၢ လၢပျၢၤရိမ့ၤဘီမုၢ်ပူၤ ပှၤ Saturnalia ကလုာ်ဖိသ့ၣ်တဖၣ် သူတ့ၢ်ဝဲဒၣ်သ့ၣ်လၢအလါဟ့ထီဘိ ဖဲအဝဲသ့ၣ်မၤဝဲဒၣ် လုၢ်လၢ်တၢ်အီၣ်ဃဲၤအီၣ်ဝးအဆၢကတီၢ်န့ၣ်လီၤ. ဒီး Christmas သ့ၣ်ထူၣ်အဆိကတၢၢ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢ German ကလုာ်သ့ၣ်တဖၣ် စးထီၣ်သူဝဲဒၣ်ဖဲ 1604 နံၣ်အဆၢကတီၢ်န့ၣ်လီၤ. Christmas သ့ၣ်ထူၣ်န့ၣ် အဝဲအိၣ်ဒီးအက့ၢ်အဂီၤသၢနၢၤ, ဒီးလၢအဖီလာ်တကပၤန့ၣ် ဒိၣ်ဝဲ, ဒီးလၢအဖီခိၣ်တကပၤန့ၣ် အံၣ်လီၤဝဲ, ဒီးမ့မ့ၢ်အထိးနါန့ၣ် စူဝဲ, ဒီးအိၣ်ဒီးဆၣ်ဖိတဖျၢၣ်န့ၣ်လီၤ. နၢၤသၢနၢၤက့ၢ်ဂီၤသ့ၣ်ထူၣ်ဖိတထူၣ်အံၤန့ၣ် ပှၤစီဆှံ Saint Boniface စးထီၣ်မၤဝဲဒၣ်န့ၣ်လီၤ. Christmas tree ကိလၤဝါကျိာ်အလံာ်မဲာ်ဖျၢၣ်အံၤန့ၣ် ဘၣ်တၢ်စးထီၣ်ထံၣ်န့ၢ်အီၤဖဲ 1835 နံၣ်န့ၣ်လီၤ. ခဲခါခဲအံၤန့ၣ် Christmas သ့ၣ်ထူၣ်ဖိတဖၣ်အဖီခိၣ်န့ၣ် အိၣ်ဒီးတၢ်မၤဃံမၤလၤအီၤ ဒီးတၢ်ဟ့ၣ်ကနၢၤဖိသ့ၣ်တဖၣ် ဒီးမ့ၣ်အူဖျၢၣ်ဖိသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Christmas အသ့ၣ်အဂ့ၢ်အကျိၤန့ၣ်လီၤ. ဒီးတၢ်ခံခါတခါန့ၣ်ကမ့ၢ်ဝဲဒၣ် ဖုဖု Santa Claus. တုၤမ့ၢ်ပတဲထီၣ်ဝဲဒၣ်လၢ Santa Claus လံန့ၣ် ပှၤတဂၤဂ့ၤတဂၤဂ့ၤ ကတဲဝဲဒၣ်လၢ Christmas ဖုဖုန့ၣ်လီၤ. မ့မ့ၢ်ဖိသၣ်တဖၣ်ဒုန့ၣ် ဆိကမိၣ်ဝဲဒၣ်လၢ တၢ်လၢဖုဖု Santa Claus Christmas ဖုဖုန့ၣ် အိၣ်ဝဲဒၣ်အနီၢ်ကီၢ်, ဒီးခရံာ်အိၣ်ဖျဲၣ်ဆၢက့ၤမုၢ်နံၤမ့ၢ်တုၤဃီကိးနံၤဒဲးန့ၣ် ဖိသၣ်သ့ၣ်တဖၣ်န့ၣ် မုၢ်လၢ်ဝဲဒၣ်လၢ ဖုဖု Santa Claus ကဟဲဟ့ၣ်အဝဲသ့ၣ်တၢ်ဟ့ၣ်တခါခါန့ၣ်လီၤ. နီၢ်နီၢ်တခီန့ၣ် Santa Claus န့ၣ် မ့ၢ်ဒၣ် Catholic ခရံာ်ဖိ ပှၤစီဆှံ Saint Nicholas န့ၣ် ပှၤအါဒၣ်တၢ်တက့ၢ်န့ၣ် အဝဲပှၤစူၢ်နာ်အီၤလၢ အဝဲအိၣ်ဖျဲၣ်ထီၣ်ဝဲဒၣ်ဖဲ AD 280 အဆၢကတီၢ်န့ၣ်လီၤ. ဒီးအဝဲန့ၣ် မ့ၢ်ပှၤတဂၤလၢတၢ်လၢအိၣ်ဒီးအီၤတဖၣ်န့ၣ် ဟ့ၣ်မၤစၢၤဝဲဒၣ်ခဲလၢာ်, ဒီးပှၤတဲဝဲဒၣ်လၢ အဝဲန့ၣ်လဲၤဝဲဒၣ်ဆူ ခိခိၣ်ပှၢ်လၢ်ကျါ, ဒီးအဝဲလဲၤမၤစၢၤဝဲဒၣ် ပှၤဖှီၣ်ဖိယာ်ဖိ, ပှၤအီၣ်တလၢအီတလၢ, ဒီးပှၤဘၣ်ကီဘၣ်ခဲတဖၣ်န့ၣ်လီၤ. အဃိသတးဒီး ပှၤအါဂၤန့ၣ် ပာ်ဒိၣ်ပာ်ကဲအီၤ, ဒီးအဝဲဖဲန့ၣ်ကဲထီၣ်ဝဲဒၣ် ပှၤဒီသဒၢ အံးထွဲကွၢ်ထွဲခုကယာ်ဝဲဒၣ် ပှၤဖိသၣ်ဒီးပှၤသးပှၢ်တဖၣ်န့ၣ်လီၤ. ဖဲအဝဲသံမုၢ်နံၤ December 6 သီ မ့ၢ်တုၤဃီၤကိးနံၤဒဲးန့ၣ် လၢတၢ်မၤလၤကပီၤအီၤအဂီၢ်န့ၣ် ပှၤမၤဝဲဒၣ်တၢ်သူၣ်ဖှံသးညီအမုာ်သ့ၣ်တဖၣ်န့ၣ်လီၤ. တုၤမ့ၢ်ခရံာ်အိၣ်ဖျဲၣ်တုၤဃီအဆၢကတီၢ်န့ၣ် ပှၤအါဒၣ်တၢ်တက့ၢ်န့ၣ် ပာ်သူၣ်ပာ်သးဒီး ဆိကမိၣ်ဝဲဒၣ်လၢ ပှၤစီဆှံ Saint Nicholas ဟဲစူၢ်န့ၢ်တၢ်ဟ့ၣ်ကနၢတဖၣ်အဃိသတးဒီး ဖဲန့ၣ် Christmas ဖုဖုဟဲကဲထီၣ်ဝဲဒၣ်န့ၣ်လီၤ. စိၤဆၢကတီၢ်ခဲအံၤအံၤန့ၣ် Santa Claus ဖုဖုအက့ၢ်အဂီၤလၢပထံၣ်ဘၣ်အီၤအံၤန့ၣ် မ့ၢ်ဝဲဒၣ် အမဲရကၤထံကီၢ်ဖိ Thomas Nast အဝဲထံၣ်မှံဝဲဒၣ် အဟ့ၣ်ကပိာ်ကပၤ ပှၤသးပှၢ်လၢအနီၢ်ဖုၣ်ဖုၣ်ဘီၣ်ဘီၣ် ဒီးအိၣ်ဒီးမဲာ်သၣ်လၢအနံၤကမှံတဂၤန့ၣ် ဟ့ၣ်ဝဲဒၣ်ဖိသၣ်တဖၣ်လၢတၢ်ဟ့ၣ်ကနၢ ဒီးဖဲန့ၣ် အဝဲဒုးအိၣ်ထီၣ်ဒီး တ့ထီၣ်ဝဲဒၣ် Santa Claus က့ၢ်အဂီၤလၢပထံၣ်ဘၣ်အီၤလၢဆၢကတီၢ်ခဲအံၤန့ၣ်လီၤ. အဃိသတးဒီး R2K ပှၤဒိကနၣ်တၢ်ဖိခဲလၢာ်သု ဘၣ်ဃးဒီး Christmas န့ၣ်မ့ၢ်တၢ်မနုၤလဲၣ်န့ၣ် ယတဲဘၣ်သုဝံၤလံအဃိသတးဒီး ယနာ်လၢသုကနၢ်ပၢၢ်အီၤ ဒီးတနံၣ်အံၤ Christmas န့ၣ် ဒီးတနံၣ်အံၤ ခရံာ်အိၣ်ဖျဲၣ်န့ၣ် မ်ကဟဲစိာ်န့ၢ်သု တၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ပတၢ်ဆၢဂ့ၤသုကိးဂၤဒဲးန့ၣ်လီၤ. တၢ်ဘျုး.